Good morning နီၤ, လၢကီၢ်ကၠီၣ်တဲၣ်မ့ၢ်ဂ့ၤ လၢပထံလီၢ်ကီၢ်ပူၤန့ၣ် Good morning လီၤ. မ့မ့ၢ်လၢယိၤဃီန့ၣ် ဟါလၢဂ့ၤလီၤနီၤ. ဒီးတချုးလၢပလဲၤတဆူတၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သး, တၢ်လၢတၢ်ဆၢဂ့ၤဆၢဝါလိာ်သးန့ၣ် မ့ၢ်တၢ်လၢအကါဒိၣ်ကတၢၢ်လီၤနီၤ. ဒီးခရံာ်အိၣ်ဖျဲၣ်အလါဒီး တုၤအိၣ်ပှၤယဲနီၤ, ကဲ ဂီၤဒီးနံၤ ဒီးဟါဒီးနၤလၢဂ့ၤလီၤ. ပှၤကလုာ်လၢထံချၢကီၢ်ချၢ ထံလီၢ်ကီၢ်ပူၤ မ်သုကအိၣ်ဆူၣ်အိၣ်ချ့, မ်ခရံာ်အိၣ်ဖျဲၣ်ကဟဲစိာ်န့ၢ်သုတၢ်သူၣ်ဖှံသးညီ, တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဒီးတၢ်မၤန့ၢ်အီၣ်ကဲ, ဒီးတၢ်အီၣ်ကၢအီပှဲၤန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါတခီန့ၣ်နီၤ, တဲလဲၣ် လၢသုးရ့ၣ် 11 လၢမီဒီးတကပၤ, လၢသုးရ့ၣ် 11 တကပၤ, မ့မ့ၢ်လၢထံဆဲးမဲာ်ယွၤဒုးဘှ့ၣ်လံ, ဘှ့ၣ်လံ, စးထီၣ်လၢဒၣ် ပကတဲလဲၣ်န့ၣ် မီဒီးတၢ်ဒုးလီၤဝံၤအလီၢ်ခံန့ၣ် ဆဲးကျိးန့ၢ်လၢၤဘၣ်. သကိးထးဆဲးအီၤဒီးဆဲးကျိးန့ၢ်လၢၤဘၣ်, ဒီးအပှၤဒီးဆဲးကျိးဆဲးကျိးန့ၢ်လၢၤဘၣ်, နကဲနံၤတဂၤခံဂၤ, အဝဲန့ၣ်တမ့ၢ်လၢယဆဲးကျိးဘၣ်, ပှၤအဂၤဆဲးကျိးဒီးယစးကွၢ်လီၤ. ဒီးတဟါညါအံၤန့ၣ် တၢ်ကစီၣ်လၢယပာ်ဖျါဒီးသုးခိၣ်တၢတဂၤန့ၣ် ပာ်ဖျါဒီးဝဲထီၣ်ယိာ်ဒံးနီၤ, ခီဖျိလၢအဝဲဒၣ်အလဲတဂ့ၤဘၣ် စးလၢမီဒီး လီၤဝံၤအလီၢ်ခံန့ၣ် အဝဲသ့ၣ် သုးခိၣ်တဂၤအံၤန့ၣ် အဝဲအိၣ်လၢတၢ်ဒုးပျီပူၤ, ဒီးအလဲတဂ့ၤဘၣ်, ဒီးသုးခိၣ်တဂၤအံၤန့ၣ် အဝဲဆှၢန့ၢ်ယၤတၢ်ကစီၣ်န့ၣ် မ့ၢ်ဒၣ် ထီဘိန့ၣ် တီဝဲလိၤဝဲလီၤ. မ့တမ့ၢ်ဘၣ်န့ၣ် အဝဲတဆှၢဘၣ်, ဒီးတဆှၢကြီန့ၢ်ယၤတၢ်ကစီၣ်ဘၣ်. သုးခိၣ်တဂၤဝဲန့ၣ်မ့ၢ်ဒၣ်သုးရ့ၣ် 11 အသုးခိၣ်လီၤနီၤ. အဝဲတဲန့ၣ်သုးခိၣ်တၢတဂၤဆှၢဝဲတၢ်ကစီၣ်ဒ်အံၤနီၤ, သုးရ့ၣ် 11 တခီန့ၣ် ဒုၣ်ဒါန့ၣ် လဲၤလဲၤတုၤဃီၤလၢဒၣ်န့ၣ်ကၠိ ယန့ၣ်ကၠိဒ်ယတသ့ၣ်ညါလၢၤဘၣ်နီၤ, လၢညါဟါ တၢ်လၢပျၢၤလၢပစၢၤန့ၣ် ပတဲမးတနီၤ, တၢ်လီၢ်န့ၣ်ကဒီးယတသ့ၣ်ညါလၢၤဒီး, အဃိဒီးယသ့ၣ်ညါဘၣ်စးလၢက့ၣ်ဒီးဟဲထီၣ်တုၤလၢမဲၢ်ဝါ မဲၢ်ဝါဒီးဖီၣ်ဆဲး ဖီၣ်ဆဲးဒီးနီဘှၣ် နီဘှၣ်ဒီးမီဒီးလီၤ. အဃိန့ၣ် မ့မ့ၢ်လၢတၢ်လီၢ်အသီလၢဆီလဲၤက့ၤသး လၢအသီ ဖဲဒၣ် MC ဝံၤအလီၢ်ခံဒီး သုဝဲသ့ၣ်ဆီလဲၤက့ၤဝဲဒူသဝီ ဆီလဲၤဝဲတၢ်လီၢ်အသီ သ့ၣ်တဖၣ်န့ၣ်ခီန့ၣ် ပတသ့ၣ်ညါလၢၤဒီး ယသ့ၣ်ညါလၢညါဟါလီၤ. သံခိသ့ၣ် ထီၣ်လၢသံခိဝံၤဒီး လဲၤဆူပဝါဒီး ဖဲန့ၣ်ဘၣ်ဒီးကိးမလဲတတီၤ, အဃိန့ၣ် တၢ်လီၢ်န့ၣ်ခီန့ၣ် ကဲလၢတၢ်ဆီတလဲဝဲဒၣ်အမံၤအသၣ်အဃိန့ၣ် ယတသ့ၣ်ညါအါလၢၤဘၣ်. ယသ့ၣ်ညါလၢညါလီၤနီၤ. နကစၢ်အိၣ်ဒီးလၢနီၢ်မီဒီးန့ၣ် နက့ၤလီၤန့ၣ်ဘၣ်ဒီးလၢနီဘှၣ်, နီဘှၣ်ဒီးက့ၤလီၤဘၣ်လၢဖီၣ်ဆဲး, ဖီၣ်ဆဲးဒီးက့ၤဘၣ်လၢမဲၢ်ဝါ, မဲၢ်ဝါန့ၣ်မ့ၢ်သဝီတအိၣ်ဘၣ် အိၣ်ဒၣ်ထံကျိဒံးလီၤ. သဝီတအိၣ်ဘၣ်စးဒီးလၢဒၣ် မီဒီးဒီး တုၤဒီးလၢဒၣ်က့ၣ်န့ၣ် တၢ်လီၢ်လၢညါဟါသဝီတအိၣ်ဘၣ်, အိၣ်တၢ်ပှၢ်ကျါပှၢ်ဒိၣ်သီထိကျါတတဲလီၤ. ဟဲဒီးဟဲက့ၤဒီးခီၣ်န့ၣ်အိၣ်လၢက့ၣ်န့ၣ် ဟဲက့ၤထီၣ်တုၤလၢမီဒီး 3 သီကျဲ, 3 သီတုၤလၢ 4 သီ. အဃိဒီးဆၢကတီၢ်ခဲအံၤန့ၣ်ဒီး မီတီကါဃ့ၢ်ထီဃ့ၢ်လီၤဒီးဖျိ တၢ်လဲၤလၢကလဲၤခံသီသီကျဲ လဲၤဖဲဒၣ်တမူထူကျဲလီၤ. လၢညါအိၣ်လၢက့ၣ်န့ၣ် ဟဲက့ၤထီၣ်ဆူမီဒီးန့ၣ် ယဲၢ်သၢသီကျဲညါကျဲန့ၣ်ဒီးခီၣ်တမီၤ, ဟဲက့ၤဒီးခီၣ်, ကဒီးဟဲက့ၤလၢက့ၣ်န့ၣ်ဒီး ဟဲက့ၤတုၤတၢ်လီၢ်လၢကိးလၢကဆီတိၢ်မဲာ်ဒ်အိၣ်တတီၤဒံး. အဃိန့ၣ် ကဆီတိၢ်မဲာ်ဒီးဖီၣ်ဆဲး, ဖီၣ်ဆဲးထံကျိဖးဒိၣ်ညါနီၤ, ဒီးထီၣ်တုၤလၢနီဘှၣ် နီဘှၣ်ဒီး ပကတဲလၢန့ၣ် ထီၣ်တုၤလၢမီဒီး မ့မ့ၢ်နအိၣ်လၢက့ၣ်အီၤ နက့ၤဆူပတဘီလၢ တဘီလၢက့ၤဆူတကဲးတကဲး, နဟဲက့ၤဆူညၣ်ပကွ့ က့ၤဆူဆွဲထဲကီး, မ့မ့ၢ်ပဝါဟးဒီးနမၤဆူမနီရိမတၤ, အဃိန့ၣ်ခဲအံၤန့ၣ် သဝီဆီလီၤသးလၢကိးလၢန့ၣ်ကၠိန့ၣ်ခီန့ၣ်, ယတသ့ၣ်ညါန့ၣ် ကဲသုးခိၣ်တဂၤဆှၢလၢယတၢ်ကစီၣ်လၢန့ၣ်ကၠိ, ဒုၣ်ဒါန့ၣ် ဂုာ်ကျဲးစၢးထီၣ်က့ၤဝဲဒၣ်မီဒီး ဂုာ်ကျဲးစၢးက့ၤဝဲ ကျဲဖးသူတဘိန့ၣ်မး, တမ့ၢ်ကျဲမိၢ်ဖးသူဘၣ်, ကျဲအသူ, အကျဲအဘိန့ၣ်နီၤ, စံးဘှီယံၤအကျဲတဘိန့ၣ်, ကိးလၢအမိၢ်, ကျဲမိၢ်မိၢ်သူဝဲဒီး ကိးလၢ ကျဲဖးသူဝဲဒီးတဘၣ်ကဘၣ်, ပကိးလၢ စံးဘှီယံၤအကျဲနီၤ, တဲဝဲဒၣ်စံးဘှီယံၤဖးဒိၣ်အကျဲတဘိညါအဃိန့ၣ် ဒုၣ်ဒါန့ၣ် ဂုာ်ကျဲးစၢး ထီၣ်က့ၤဝဲဒၣ်လူက့ၤဝဲဒၣ်တုၤလၢန့ၣ်ကၠိန့ၣ် တဲဝဲဒၣ်နီၤ. အဃိန့ၣ်ဒီး ပကတဲလဲၣ်န့ၣ် အဝဲသ့ၣ်ဒီသဒၢဝဲဒၣ်ကျဲတဘိန့ၣ်နီၤ, သုးရ့ၣ် 11 မ့ၢ်ဂ့ၤ ထံဆဲးမဲာ်ယွၤမ့ၢ်ဂ့ၤ, ဒီသဒၢဝဲကျဲတဘိန့ၣ်, ဒ်သိးဒီးသုပယီၤ သုတမၤန့ၢ်တဂ့ၤအဂီၢ်နီၤ, ဒီသဒၢဝဲဒၣ်ယဲၢ်ဂၤဒၣ်တနံၣ်လံနီၤ. တၢ်ပကတဲမးလၢ တၢ်ဒီသဒၢဝဲဒၣ်ကျဲတစးဒီးလၢ မဟိ ဖဲ 2025 လါ December န့ၣ်ဒီး ဒီးတုၤလၢလါ December ဝဲန့ၣ် ထီၣ်ပာ်တနံၣ်လံနီၤ. သုဝဲသ့ၣ်ဒီသဒၢဝဲကျဲဝဲန့ၣ် ဟံးန့ၢ်ဝဲကျဲဝဲန့ၣ် တၢ်ဘံၣ်တၢ်ဘၢအဖီခိၣ်, အဃိန့ၣ် လၢခံတမီဒီးန့ၣ်လီၤဒီး ပကတဲဒုၣ်ဒါန့ၣ် အတၢ်တမံအတၢ်တမုာ်ဘၣ်. အဖီခိၣ်ဒီး အဝဲသ့ၣ်ဂုာ်ကျဲးစၢးထီၣ်က့ၤဝဲဒၣ် ခရံာ်လူၤက့ၤဝဲဒၣ်မ့ၢ် ပကတဲကျဲမုၢ်ဝဲန့ၣ် ဒီးအ့ၣ်ဒိးဝဲဒၣ်လၢကက့ၤထီၣ်အိၣ်ကဒါက့ၤတမိၢ်ဒီး နက့ၤထီၣ်အိၣ်ခံဘျီတဘျီညိ လီၤဆီအီကသံၣ်လူကမၣ်သ့ဧါ, နကပှၤအိၣ်ခိးနၤပှဲၤပှဲၤအံၤ, အဃိန့ၣ် နမ့ၢ်က့ၤထီၣ် အဃိန့ၣ်ဒီး နမ့ၢ်အဲၣ်ဒိးက့ၤမိၢ်ဒီးဒီးဒၢးက့ၤဒီး ဒုၣ်ဒါ, နမ့ၢ်အဲၣ်ဒိးမိၢ်ဒီးဒီးဒၢးက့ၤ, နမ့ၢ်တအဲၣ်ဒိးဟဲတလိၣ်ထီၣ်တလိၣ်ဒၢးလၢၤဘၣ်, နမ့ၢ်သးလီက့ၤနမိၢ်ဒီး နစံးဘှီယဲအကျဲဒီးနဘၣ်ဒၢးလီၤ. တၢ်ဆၢကတီၢ်ခဲနံၣ်န့ၣ် နဘၣ်ဒၢးလီၤ. အဃိန့ၣ် ပကတဲလၢဒုၣ်ဒါန့ၣ် ကြဲးစၢၤဝဲဒၣ်, ကြဲးစၢၤဝဲဒၣ်တုၤလၢန့ၣ်ယိာ်န့ၣ်ယိာ်န့ၣ်ခီမဲာ်, ယတသ့ၣ်ညါဒီးတၢ်လီၢ်န့ၣ် န့ၣ်ယိာ်န့ၣ် အိၣ်လၢသံခိဖီခိၣ်အမဲာ် အိၣ်လၢမဲာ်ဝါဖီခိၣ်အမဲာ်, အိၣ်လၢနီၢ်ဘှၢ်ဖီခိၣ်အံၤဒွးတဘၣ်ကဒီး, အဃိန့ၣ် ပှၤလၢကသ့ၣ်ညါဒီးကသ့ၣ်ညါလီၤမး ကိးဝဲလၢန့ၣ်ယိာ်တဲဝဲဒၣ်, ဒုၣ်ဒါတုၤဖဲန့ၣ်ယိာ်န့ၣ် ဒီးသုးခိၣ်ခံဂၤတဂၤဟီန့ၣ် ပာ်ဖျါထီၣ်ဝဲဒၣ်, ပာ်ဖျါထီၣ်ဝဲအနံၤအသီဘၣ်နီၤ အဝဲတၢ်ပာ်ဖျါဝဲန့ၣ်, အဃိန့ၣ် ဆှၢန့ၢ်ယၤတၢ်ကစီၣ်တခီန့ၣ် မ့ၢ်အမ့ၢ်ဧါ မ့ၢ်အတတီဒုးတသ့ၣ်ညါဘၣ်နီၤ နကယဲဒၣ်ဒုးန့ၣ် ဖဲဒၣ်ပှၤဆှၢထီၣ်န့ၢ်ယၤအဖီခိၣ်ဒီး ယတဲလီၤ, အဃိန့ၣ်အဝဲ ဒီးအလဲၤတန့ၢ်အါစ့ၢ်ကီးဘၣ်, ယကစးထံၣ်က့ၤလၢမုၢ်နံၤမုၢ်သီ အခါဖဲလဲၣ်ဒီး အဝဲအလဲၤတအိၣ်လၢ ကတဲကယၤဒၣ်လီၤဘၣ် အိၣ်ဒၣ်ဆှၢန့ၢ်တၢ်ကလုၢ်တခါလၢဒၣ် လၢတၢ်ဂ့ၢ်အဖီခိၣ်န့ၣ်မး ဖဲတၢ်ဒုးကဲထီၣ်, ဒီးဒုၣ်ဒါန့ၣ် အသံဒၣ် အက့န့ၣ် ဘၣ်ဒိဝဲ 18 ဂၤတဲဝဲဒၣ်, မ့မ့ၢ်လၢသုဝဲသ့ၣ်ဂၤန့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤတၢ်တဂၤ, အဃိန့ၣ် မုၢ်နံၤမုၢ်သီဟီဒီး ယကစးထံၣ်က့ၤအီၤဒီး တတဲပျးယၤ, တဲပျးယၤဘၣ်, တန့ၢ်က့ၤဘၣ်မး အလဲၤတန့ၢ်လၢၤဘၣ်, သုဝဲသ့ၣ်ခီဖျိအိၣ်ဝဲဒၣ်လၢလဲၤတအိၣ်ဘၣ်ဒီး မ့ၢ်အဲၣ်ဒိးတဲဒၣ်ဘီဘီန့ၣ် ဘၣ်က့ၤထီၣ်က့ၤလၢ ဘၣ်က့ၤကဒါလၢ တၢ်ဖးယံာ်မးဒီး အဝဲသ့ၣ်တဲဘၣ်တၢ်လီၤ. အဝဲန့ၣ်သုးခိၣ်တဂၤန့ၣ်ကဲဒီး အဝဲန့ၣ်ပှၤခံဂၤတဂၤန့ၣ်သုးခိၣ်လီၤ. သုးခိၣ်လီၤ အဝဲဆှၢန့ၢ်ယၤတၢ်ကစီၣ်န့ၣ်နီၤ, ဖဲ 61 န့ၣ် ဒီးတၢ်ဒုးကဲထီၣ်ဝဲဒၣ်, တၢ်ဒုးကဲထီၣ်ဝဲဒၣ်ဖဲဒၣ် 61 ဟီၣ်ကဝီၤလၢ်နီၤ, တၢ်လီၢ်တၢ်ကျဲဒီးတတဲပျးယၤဘၣ်, အမုၢ်နံၤမုၢ်သီတဆှၢပျးန့ၢ်ယၤဘၣ် အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်ဒုးကဲထီၣ် မ်ဆှၢယၤတၢ်ဒုးကဲထီၣ် ဒုၣ်ဒါဒီးအသံဒၣ်ဘၣ်ဒိဒီး 18 ဂၤ, မ့မ့ၢ်ပပှၤဟီန့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤကွံာ်အသးတဂၤ တဲဝဲဒၣ်, ကဘီယူၤဒုးဟဲကိးနံၤဒဲး ဟဲခးကိးနံၤဒဲးလီၤ, လၢမိၢ်ဒီးကဝီၤန့ၣ် နကဲန့ၣ် အဝဲတၢ်သံဝဲန့ၣ် တမ့ၢ်ဘၣ်လၢ ကဘီယူၤဟဲခွဲးလီၤ မံၤပှဲၤဟဲခးလီၤတၢ်ဘၣ်, အသံလၢတၢ်ဒုးပျီန့ၣ်မး အဝဲဟ့ၣ်လီၤအသးလၢတၢ်ဒုးပျီပူၤလီၤ. အဃိန့ၣ် မုၢ်နံၤမုၢ်သီတဖျါတဘၣ်, နကဲန့ၣ်ဒီးတၢ်ကစီၣ်ဆှၢထီၣ်န့ၢ်ယၤဒ်န့ၣ်ဒီး ယပာ်ဖျါဒ်န့ၣ်လီၤ. ပကတဲလဲၣ် အမ့ၢ်ထဲလဲၣ် အတီထဲလဲၣ်ဒ်တဲတဘၣ်ဘၣ် ဒ်သိးဒီးယဲဒၣ်ပှၤဆှၢန့ၢ်ယၤတၢ်ကစီၣ်အသိးဒီး ယဘၣ်ပာ်ဖျါဒီးပာ်ဖျါလီၤ. မ့ၢ်အမ့ၢ်အတီအလုၢ်ယတဲတဘၣ်ဘၣ်. အဃိန့ၣ်ဒီး ပကလဲၤကဒါဆူဒၣ်သုးရ့ၣ် 12, သုးရ့ၣ် 12 န့ၣ် ဘၣ်ထွဲလၢပီချိဟီၣ်ကဝီၤတကပၤ မ့မ့ၢ်သုးရ့ၣ် 11 ဃီန့ၣ် ဘၣ်ထွဲလၢ ပကတဲ လုၢ်ဒုၣ်စိကီၢ်ဆၣ်ကပၤ, မ့မ့ၢ်သုးရ့ၣ် 12 န့ၣ် ဘၣ်ထွဲလၢ ကစိဒိၣ်ကီၢ်ဆၣ်တကပၤ, သုဝဲသ့ၣ်ဟံးန့ၢ်ဝဲဒၣ်တၢ်လီၢ်စးထီၣ်လၢစီၤဃ့တိၢ်ပြီတုၤလၢကျဲမုၢ်ထံး လၢကီၢ်ဆၢကဝီၤန့ၣ်နီၤ ဒီးပီချိ, မ့မ့ၢ်လၢသုးရ့ၣ် 10 ဃီန့ၣ် ဟံးန့ၢ်ဝဲမူဒါဖဲဒၣ် စးထီၣ်ဖဲဒၣ်ကမိၢ်သွဲဒီးတုၤလၢဒိဝဲၢ်ခံ ဒိဝဲၢ်ခံလၢ ပကတဲလဲၣ်လၢ အံသရၣ်ကၢ်သ့ၣ် ယၤပူၤသ့ၣ် ပကၠီၤလီၤသ့ၣ် လၢဒိဝဲၢ်ခံတကပၤ ဒိဝဲၢ်ဟီၣ်ကဝီၤနီၤ, လၢဒိဝဲၢ်ဟီၣ်ကဝီၤ, သုးရ့ၣ် 10 န့ၣ် ဟံးန့ၢ်ဝဲမူဒါ န့ၣ် စးထီၣ်ဖဲဒၣ်ကမိၢ်သွဲဒီး ဟံးန့ၢ်ဝဲတၢ်လီၢ်ဟီၣ်ကဝီၤန့ၣ်ခံဘ့ၣ်, ကမိၢ်သွဲဟီၣ်ကဝီၤ ဒိဝဲၢ်ခံဟီၣ်ကဝီၤ မ့မ့ၢ်လၢ သုးရ့ၣ် 12 န့ၣ် ဟံးန့ၢ်ဝဲဒၣ်ပီချိ စီၤဃ့တိၢ်ပြီ မ့ၢ်ဝံၤဒီး ပကတဲလဲၣ်န့ၣ် ကျဲမုၢ်ထံး, အဃိန့ၣ် ဒီးခဲနံၣ်န့ၣ် မ့မ့ၢ်လၢသုးရ့ၣ် 11 ဒီး သုးရ့ၣ် 10 ဒီး ပဝဲဒၣ်သုးရ့ၣ် သုးက့ဃုနီၤ သုးရ့ၣ် 27 ယၤ အဝဲ ယသ့ၣ်ညါကီးဘၣ်. အဃိန့ၣ် ခဲနံၣ်အဝဲသ့ၣ်အတၢ်ဟူးတၢ်ဂဲၤဒီး ဘၣ်ထွဲလၢ စံးဘှီယံၤတကပၤ အဝဲသ့ၣ်အတၢ်ဟူးတၢ်ဂဲၤဘၣ်ထွဲလၢစံးဘှီယံၤတကပၤ, လၢဒၣ်ပကတဲလဲၣ်န့ၣ် သုဝဲသ့ၣ်အခဲနံၣ် ကၠိဆှၢဒီးခဲပိာ်မးလီၤ. တၢ်မံသူဒီးတစဲးဖိဒီး အဝဲသ့ၣ်ကၠိဆူမဲာ်တမံၤခံလီၤ. မဲာ်တမံၤခံန့ၣ် ခဲဘျိးလီၤတၢ်မး လၢတၢ်ခိၣ်ဒဲးဖီလာ်, အဃိန့ၣ် သုဝဲသ့ၣ်ဃီန့ၣ် အတၢ်ဟူးတၢ်ဂဲၤဘၣ်ထွဲလၢ စံးဘှီယံၤတကပၤ ဒီးဘၣ်မၤန့ၣ်, ဒီးမ့ၢ်မၤဒီးမ့ၢ်ကဲဘျုးကဲဖှိၣ်လၢ ပကတဲလဲၣ် ပပှၤကလုာ်သုးမုၢ်သံၣ်ဘိဒီးခိၣ်နၢ်အဂီၢ်ဒ်န့ၣ် ပဆီၣ်ထွဲမး, ပဆီၣ်ထွဲန့ၣ် မ့မ့ၢ်လၢတၢ်ကဲဘျုးကဲဖှိၣ်ထဲဒၣ် ကစၢ်ခံဂၤသၢဂၤအဂီၢ်ဒ်န့ၣ် အဝဲန့ၣ်ဒ်န့ၣ် ပကတဲလၢ အိၣ်ဒၣ်လၢတၢ်ကတဲအၢတဲသီလီၤ. အဃိန့ၣ် ပကတဲယဲလဲၣ်န့ၣ် ဘၣ်ဃးလၢစံးဘီယဲကျဲန့ၣ် မၤတၢ်ကခဲဒဲးထူဒဲးထးဒဲး, ဘၣ်ဆၣ်န့ၣ် ပမ့ၢ်စးကွၢ်လၢပှၤသုးဖိဃီန့ၣ် တဂၤတဂၤမၤကၠိပှၤကျိချံ အဖျၢၣ် 50 လီၤ. နမ့ၢ်ဘၣ်ကွၢ်လၢစံးဘီယဲအကျဲန့ၣ် ဘၣ်ခဲဒဲးထူဒဲးထးဒဲးဆါတၢ်သး နကွၢ်ထံန့ၣ် ခဲန့ၣ်ဘျိးတၢ်သးမးလီၤ. လၢမဲာ်တမံၤခံန့ၣ်လီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ပမ့ၢ်ကွၢ်လၢပှၤသုးဖိန့ၣ် အူဖီအီၣ်ယၤအီၣ်ဖီအီၣ်ယၤလီၤ. အဃိဒီးကၠိပှၤကျိချံအဂၤမးအတိၢ် 50 လီၤ. ဒီးဒ်သိးခဲကျဲမုၢ်ထဲယစးကွၢ် သုကၠိပှၤကျိချံတဂၤန့ၣ်စးလဲၣ် ကအိၣ်ဒၣ်တိၢ် 50 လီၤ. ခးတၢ်ဒီးတရီမးတလၢဘၣ်ဒီး ဒုၣ်ဒါဟဲဒီးအိၣ်ဒၣ်ဘၣ်ကွၢ်ဃီဒ်န့ၣ်လီၤ. ဘၣ်ခိးကဒါလီၤ ပဒုၣ်ဒါဟဲဒီးဃ့ဒီးတစဲး, ဒုၣ်ဒါဟဲဒီးဃ့ဒီးတစဲး အဃိန့ၣ် လၢကျဲမုၢ်ထဲဃီတကပၤညါ ဒုၣ်ဒါဒီးတုၤဖျိဖးယံာ်လံ ယံာ်ထီၣ်ကဖျိဒီးပဲာ်လဲၣ်, ဒ်သိးဝဲန့ၣ်ကနၣ်ကပဲာ်ဒီးသ့ၣ်ညါဆံးတယံာ်မး, အဃိန့ၣ် ပကတဲဒ်လဲၣ်န့ၣ် မ့မ့ၢ်လၢသုးရ့ၣ် 11 ဒီးသုးရ့ၣ် 10 ဃီန့ၣ်ဒီး သုးက့ဃုအပှၤဒီးအဝဲသ့ၣ်ဘၣ်ဃးလၢစံးဘီယဲအကျဲဃီ, ဘၣ်ဃးလၢစံးဘီယဲ မ့မ့ၢ်လၢတၢ်ဒုးတၢ်ယၤဒီး တမၤဘၣ်, တဒၢဒၣ်ဘၣ်, အဝဲသ့ၣ်ဘၣ်ဃးလၢစံးဘီယဲဃီ, မ့မ့ၢ်လၢသုးရ့ၣ် 11 ဃီဒီးထံဆဲးမဲာ်ယီၤဒီးဘၣ်ဃးလၢတၢ်ဒုးတၢ်ယၤဃီ, နကဲလၢသုးရ့ၣ် 11 ဃီဒီး ဟ့ၣ်အဒိန့ၣ် အကျဲမုၢ်ဖးသူဖိန့ၣ် ပယီၤမ့ၢ်တမၤတံာ်တာ်ဘၣ်ဒုန့ၣ် သုဝဲသ့ၣ်စ့ၢ်ကီးကမၤဝဲကလီၤ. အခဲန့ၣ်ခီဖျိလၢဒုၣ်ဒါဒီး မၤတံာ်တာ်သုဝဲသ့ၣ် သုဝဲသ့ၣ်အီၤဒီးမၤဝဲတချုးဘၣ်, ဒီးအတၢ်ဟဲနုာ်ဟးထီၣ်တအိၣ်ဘၣ် ဘၣ်ဃးလၢကျိၣ်စ့အဖီခိၣ်အဃိန့ၣ် ပကတဲလဲၣ်န့ၣ် ခီဖျိလၢတၢ်ဒုးတၢ်ယၤကဲထီၣ်ထီဘိ ဒီးကဘီယူၤန့ၣ် ဟဲကွဲးလီၤမံၤပူၤ ဟဲခးလီၤတၢ်ကိးနံၤဒဲးအဖီခိၣ်ဒီး သုဝဲသ့ၣ်အကဲဝဲဒၣ်လၢ ကမၤစံးဘီယဲအဂီၢ် ကမၤကဃုကျိၣ်ဃုစ့အဂီၢ်လၢ ပကတဲကျိချံကျိသၣ်အဂီၢ်, ဒ်သိးဒီးတၢ်အီၣ်တၢ်အီအဂီၢ်န့ၣ် ဃုဝဲတချုးဘၣ်, ဃုဝဲတချုးဘၣ် ခီဖျိလၢဒုၣ်ဒါဃီန့ၣ် ပကတဲလဲၣ်မၤ စံၣ်စိၤဘံဘူသ့ၣ်အါတလၢအဃိန့ၣ် သုဝဲသ့ၣ်ကမၤဝဲအဂီၢ်ဒီး မၤတချုး မ့မ့ၢ်ဘၣ်ကွၢ်လၢ ဒဝဲၢ်မုၢ်ထီၣ်အီၤတကပၤန့ၣ်ဒီး တၢ်ဒုၣ်ဒါအိၣ်ဒၣ်လီၢ်ဒီး ဒုၣ်ဒါတဟးကဒီးဒီး မ့ၢ်ဟးတဟးဖျိလီၤဒီး ဒုၣ်ဒါအိၣ်လၢတီၤသီလီၢ်အိၣ်လၢ ကၠီၤမဲဒီးမံၤဒီးဟဲဆူ ဝ့ၢ်တၢ်အဲၣ်ဒီးဟဲဝဲဖျိလီၤဒီး အိၣ်လၢဝ့ၢ်တၢ်အဲၣ်ဒီးက့ၤဆူ ကၠီၤမဲဒီးတဆူန့ၣ် ဟဲဖျိလီၤဒီး တၢ်ဂ့ၢ်ကီတအိၣ် မ့မ့ၢ်လၢနခီတကပၤန့ၣ်ဒီး အဝဲသ့ၣ်ဃီလၢနခီန့ၣ် နၢ်ပၢၢ်လီၤတၢ်ဒုၣ်ဒါဒီး နၢ်ပၢၢ်လီၤတၢ်ဒုၣ်ဒါဒီး ဒုၣ်ဒါလဲၤဖျိက့ၤဖျိဝဲန့ၣ် မ့မ့ၢ်လၢသုးရ့ၣ် 11 ဂီၤတကပၤ တနၢ်ပၢၢ်လီၤတၢ်ဒုၣ်ဒါဒီး နမ့ၢ်ဟဲယခး နမ့ၢ်လဲၤယခးလီၤ. အဃိန့ၣ် ခီဖျိလၢနခီတကပၤန့ၣ် ပကတဲယဲလဲၣ်န့ၣ် စံးဘီယဲ တချုးလၢၤဘၣ်. လၢအပူၤကွံာ်န့ၣ် သုကနၢ်ဟူဘၣ်လၢသုးခိၣ်သးညီဖိတဲလၢၤဘၣ်ဃးလၢပဒိၣ်ညၣ်ဝါန့ၣ် မၤခဲမၤအီၤထူထံဖိကီၢ်ဖိဒီးကမျၢၢ်ကအုကစွါ ဒ်သိးတက့ၢ်ခံန့ၣ် ထံဒုလီၤလီၤ ထံန့ၣ်တလီၤဘၣ် လီၤလၢမဲာ်လီၤလီၤအခိၣ်လီၤ. ထံဖိကီၢ်ဖိကအုကစွါ နကဲ တကနၣ်ဝဲဘၣ် လၢ တၢ်မုာ်တၢ်ခုၣ်တကၠိၢ်တလီၢ်န့ၣ်မး အဃိန့ၣ် သုဝဲသ့ၣ်မၤအီၣ်ထူဝဲဒီးထံဖိကီၢ်ဖိဒီးကမျၢၢ်ကအုကစွါ ပကတဲလၢပဒိၣ်ညၣ်ဝါ လၢ ပကတဲလၢ တနီသရံၣ်အကီၢ်ဆၣ်ခိၣ် ပဒိၣ်ညၣ်ဝါ အခဲကနံၣ်ဒုန့ၣ် ပဒိၣ်ညၣ်ဝါမၤစံးဘီယဲတချုးလၢၤဘၣ်. ဘၣ်အိၣ်လၢတၢ်တ့ၢ်ပျီပူၤလီၤ. လၢအပူၤကွံာ်န့ၣ် အဝဲအိၣ်ဒီးအ drone တဘ့ၣ်န့ၣ် ဂ့ၤဝဲပၢပၢလီၤ. အခဲနံၣ်မ့ၢ်အ drone တဘ့ၣ်မ့ၢ်အိၣ်ဒံးဧါ, အိၣ်ဒံးဧါ, အဃိန့ၣ်ဒီးပကတဲလၢၤဘၣ် မ့ၢ် လၢအပူၤကွံာ်န့ၣ် ထီဘိထီဘိန့ၣ် ပဒိၣ်ဆူဟဲဒံး, ပဒိၣ်ဆူဂ့ၤဒံး, အပဒိၣ်ဆူဟဲဒံးဒီး ပဒိၣ်ညၣ်ဝါဒံးနီၤ, အဝဲသ့ၣ် မၤအီၣ်ထူမၤအီၣ်ခဲ ထံဖိကီၢ်ဖိကအုကစွါနီၤ, မ့မ့ၢ်လၢပဒိၣ်ဆူဟဲဂၤဒုန့ၣ် အဝဲဘၣ်ထွဲလၢ baby န့ၣ် ဟီနၤဝဲဒၣ်, တၢ်လၢက့ၣ်ဒီးတကဲးတၢ်ဆူန့ၣ်ဂၤန့ၣ် ဘၣ်အါကဒီး ဘဲစၢ်ယွဲန့ၣ်မး, အဝဲဒၣ်ဟဲထီၣ်ဆိဝဲဆူမုၢ်ထီၣ်ဂီၤတကပၤ ဆူကီၢ်ကၠီၣ်တဲပၤတကပၤန့ၣ် ယိၤဖီၣ်ချုးတဘျီတဘျီ တစၢ်တစၢ်ထုးကီးဘၣ် အဝဲဒၣ်ခဲအံၤန့ၣ်န့ၣ် ပကတဲလၢပဒိၣ်ဆူဟဲနီၤ အဝဲအိၣ်လၢ တၢ်ဆူးတၢ်ဆါအဖီခိၣ်, အဃိန့ၣ်ဒီး ပကသ့ၣ်နီၣ်အီၤပဒိၣ်ဆူဟဲ လၢတၢ်ထုကဖၣ်အပူၤန့ၣ်, အဃိန့ၣ်ဒီး ခဲန့ၣ်အဝဲဒၣ်ယနၢ်ဟူ လၢအဝဲထီၣ်ပနၢၤသး, ထီၣ်ပနၢၤသးဒီး ပနၢၤသးလီၤတဲာ်ဒိၣ်ဘၣ်အီၤ လၢဝဲလီၤတဲာ်ဆူပနၢၤခီၣ်ထံးဒီး ကဲဝဲလၢ ဘၣ်ဒိဘၣ်ထံးဝဲဒၣ်, အဝဲဟဲထီၣ်ဝဲတၢ်ဆါဟံၣ်လၢယိၤကီၢ်တကပၤ, အဃိန့ၣ်လၢညါခါန့ၣ် အဝဲန့ၣ်စ့ၢ်ကီး ပှၤမံၤဒိၣ်သးဒိၣ်ကီးလီၤ ဘၣ်ဃးလၢ baby န့ၣ်ခီန့ၣ်မး, မ့မ့ၢ်လၢပဒိၣ်, မ့မ့ၢ်လၢကီၢ်ဆၣ်ခိၣ် ပဒိၣ်ညၣ်ဝါန့ၣ် ဘၣ်ထွဲလၢခဲတထးတခီန့ၣ် ထူသ့ၣ်ဃီ အဝဲမ့ၢ်ဒိၣ်တၢ်ခဲနံၣ်ဒုန့ၣ် ပဒိၣ်ညၣ်ဝါသ့ၣ် တအိၣ်လၢ တၢ်မၤအီၤ မုၢ်ကျိၤဝဲၤကွာ်အလီၢ်လၢၤဘၣ်, အဝဲသ့ၣ်အိၣ်လၢတၢ်ဒုးပျီပူၤလီၤ. ကနၣ် တညီလၢၤဘၣ်ဖီခိၣ်ဂၤ, ဖဲဒၣ်တၢ်ထိလၢ MBC အတၢ်ဒုးတၢ်ယၤန့ၣ် ကဲထီၣ်ဖဲဒၣ် ပကတဲလၢန့ၣ် ထံဆဲးမဲာ်ယွၤ ပျီကဆူ KTLA ဒီး အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤဒီး ဖဲန့ၣ်အခါဒီး ပကတဲလၢန့ၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် တညီလၢသုဝဲသ့ၣ်အဂီၢ်လၢၤဘၣ်ဒီး သုဝဲသ့ၣ် ဘၣ်ဂဲၤဆၢထၢၣ်ဒုးတၢ်လီၤ. မ့တမ့ၢ်ဝဲလၢထံဆဲးမဲာ်ယွၤ KTLA လၢထံဆဲးမဲာ်ယွၤ မ့ၢ်တဒုးဘၣ်တၢ်ဘၣ်ဒုး နပှၤဒုးနီၢ်နီၢ်ဒုးတၢ်လၢၤဘၣ်. ကမၤစံးဘှီယဲဒီးဘၣ်ထဲးဒီးထံဖိကီၢ်ဖိဒီးကမျၢၢ်, ဘၣ်ဒိဘၣ်ထဲးဒီး ဒူဖိသဝီဖိ, ဒူပူၤသဝီပူၤ, ထံန့ၣ် တယွၤလၢအထံလၢၤဘၣ်, ယွၤလီၤဝဲထါအမဲာ်လၢဟီၣ်ခိၣ်လီၤ. တမ့ၢ်လၢထံယွၤလီၤ ဟီၣ်ခိၣ်ယွၤလီၤ. ဒံၣ်ဖိညၣ်ဖိသံချံဆွဲၣ်တဒီးသံဒၢဝဲဒၣ်, အဃိန့ၣ် အခဲနံၣ် ပဒိၣ်ညၣ်ဝါလၢတၢ်ဒုးပျီပူၤလီၤ. မ့ၢ်ဒီး မ့မ့ၢ်လၢပဒိၣ်ဆၢဟဲဒုး ယတဲတ့ၢ်တၢ်လီၤ အဝဲဒၣ်ပနွဲၣ်သးလီၤတဲာ်ဒိးဘၣ်အီၤ, ဒီးပှၤတဂၤန့ၣ်ဒီးထီၣ်ပနွဲၣ်သးဝဲဒ်လဲၣ်တဲတဘၣ်ဘၣ်, မ့ၢ်ပနွဲၣ်သးတဖျၢၣ်ဒီးကဖးအုၣ်ညါကဒီး, ဒုးလီၤတဲာ်ဒိးဘၣ်ဒီးပနွဲၣ်သးအုၣ်လၢလီၤတဲာ်ဒိးဘၣ်ပှၤဒုးဆါဘၣ်လဲၣ်, ကဆါလၢကလီၤတဲာ်တုၤလၢဟီၣ်ခိၣ်ဖျၢၣ်ဃိလီၤပှၤန့ၣ်, အဃိန့ၣ် အဝဲဒၣ်အိၣ်လၢဒၣ် ပကတဲလၢ တၢ်ဆါအံၤလီၤ. ဒီးပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ် လၢအဝဲဒၣ် ကဲဒံးခါဝဲ ကြဲးစၢးဝဲဒၣ်လၢအပှၤကလုာ်အဂီၢ်, ကြဲးစၢးဟ့ၣ်လီၤတၢ် ကြဲးစၢးမၤတၢ် ဖးဒိၣ်ဖးအါညါဒီး အဃိန့ၣ်ဒီး ပကသ့ၣ်နီၣ်ဘၣ်လၢတၢ်ထုကဖၣ်ပူၤနီၤ, ဒ်သိးဒီးအဝဲဒၣ်ကဒိးန့ၢ်ဘၣ်က့ၤဝဲဒၣ်တၢ်အိၣ်ဆူၣ်အိၣ်ချ့, ဒီးကသံၣ်ဖီၣ်ကသီဖီလာ်အီၣ်မ့ၢ်ဂ့ၤ ဆဲးမ့ၢ်ဂ့ၤ ဖူမ့ၢ်ဂ့ၤနီၤ, ကကဲထီၣ်ဝဲအနီၣ်ထိးဘိလၢအဂီၢ်လီၤနီၤ. အဃိန့ၣ် ဒီးပကတဲကဒီးဆူညါတခါနီၤ, ဆူညါတခါန့ၣ် ယတဲဝံၤတဘျီလံဘၣ်ဆၣ်န့ၣ် ယကတဲဒ်လဲၣ်န့ၣ် ဘၣ်ဃးလၢဝ့ၢ်တၢ်အဲၣ်, ဝ့ၢ်တၢ်အဲၣ်န့ၣ် ယဆိကမိၣ်လၢပယီၤ အိၣ်ဖဲန့ၣ်မူသ့လၢကျဲမတၤတဘိလဲၣ်န့ၣ်နီၤ. ဘၣ်ဃးလၢဝ့ၢ်တၢ်အဲၣ်, ဝ့ၢ်တၢ်အဲၣ်သဝီပူၤန့ၣ် ယဆိကမိၣ်ပယီၤတဒူၣ်န့ၣ်မ့ၢ် အမူလၢကျဲမတၤတဘိလဲၣ်နီၤ, ယဆိကမိၣ်ကလီၤ. ဒီးပှၤကညီအသုးမ့ၢ်ဂ့ၤ KTLA မ့ၢ်ဂ့ၤ မ့ၢ်သုးရ့ၣ် 10 မ့ၢ်ဂ့ၤ သုးက့ဃုမ့ၢ်ဂ့ၤ လဲၤထီၣ်အိၣ်လၢတၢ်မဲာ်ညါန့ၣ်နီၤ, ဒုၣ်ဒါခီန့ၣ်အိၣ်လၢသုဝဲသ့ၣ်အလီၢ်ခံ, ဒီးဒုၣ်ဒါန့ၣ်မူလၢကျဲမတၤတဘိလဲၣ်န့ၣ် ယဃုသ့ၣ်ညါ မ့ၢ်ဝဲလဲၣ်နီၤ. သဝီဖိ ဘၣ်ဃးလၢ ပယီၤအသဝီဖိနီၤ, ပယီၤအထံဖိကီၢ်ဖိဒီးကမျၢၢ် လဲၤစိာ်ဝဲဒၣ်တၢ်အီၣ်, လဲၤစိာ်ဆါအီၣ်တၢ်ဖဲဒၣ်ပယီၤသုးဖဲဒၣ် ပကတဲဒ်လဲၣ်န့ၣ် ဖဲဒၣ်ဝ့ၢ်တၢ်အဲၣ်အဖီကရၢၢ်န့ၣ် လဲၤစိာ်ဆှၢန့ၢ်ဝဲတၢ်အီၣ်, လဲၤစိာ်ဆါအီၣ်တၢ်, ဘၣ်ဆၣ်န့ၣ်ဂ့ၤ မ့မ့ၢ်လၢပှၤကညီဖိဒုးတပျဲနုာ်လၢၤဝဲဘၣ်, ဒီးပျဲနုာ်လၢပှၤကညီဖိပူၤဒံးဧါ, ဘၣ်ယိၣ်လၢအတၢ်ခူသူၣ်ကထူၣ်ဖျိလီၤ. ဘၣ်ယိၣ်လၢအတၢ်ခူသူၣ်ကထူၣ်ဖျိဒီးပျဲနုာ်လီၤဝဲဘူးဒံးဧါ, တၢ် မ့မ့ၢ်လၢပယီၤကတၢ် တၢ်တဲဆဲးကျၢဆဲးကျိးနီတဒူၣ်နီတထၢဒီး အဃိန့ၣ်ဒီး ခီဖျိလၢဒၣ်ဒုၣ်ဒါ မူလၢဒၣ် အထံဖိကီၢ်ဖိဒီးကမျၢၢ်လီၤနီၤ, အ့ၣ်ဒိးတဲဒ်န့ၣ်လီၤ. အဃိန့ၣ် လဲၤစိာ်ဆါတၢ် လဲၤစိာ်ဆှၢလၢတၢ်အီၣ် ဒီးဒုၣ်ဒါန့ၣ်မူလၢကျဲဒ်လဲၣ်ဒ်လဲၣ်န့ၣ် ဟဲဖျါသးယဲန့ၣ်, ဒီးဘၣ်ဃးလၢဟံၣ်ဃီလၢသုးမုၢ်သံၣ်ပာ်လၢဂ့ၤန့ၣ် ကဲဝဲဒၣ် အဝဲသ့ၣ်က့ၤစိာ်ခူသူၣ်လၢမုၢ်နၤခီ, က့ၤစိာ်ခူသူၣ်ဝဲဒီးမီတီကါလၢမုၢ်နၤခီ, ဝ့ၢ်တၢ်အဲၣ်အဟံၣ်လၢ မုၢ်တနံၤတခီန့ၣ်လၢ အဂ့ၤဂ့ၤဘၣ်ဘၣ်လၢသုးမုၢ်သံၣ်ဘၣ်ဂ့ၤဂ့ၤဘၣ်ဘၣ်န့ၣ်ကဲထီၣ်ဝဲဒၣ်, တိၢ်မသိးပျါ မၤဟူ မၤကဲဝဲဒၣ် က့ၤစိာ်ဆါက့ၤဝဲဒၣ်ယဲန့ၣ်လီၤနီၤ. အ့ၣ်ဒိးတဲပျးသုဒ်န့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆိၣ်ဂ့ၤဆိၣ်ဝါပှၤဒိကနၣ်တၢ်ဖိဒီး ဆိၣ်ဂ့ၤဆိၣ်ဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်ဘူၣ်ထီဘိတက့ၢ်နီၤ.